နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဝဲၢ်သ့ၣ် ယအိၣ်ဒီးတၢ်ကစီၣ်ပိာ်ထွဲ တနံၤညါအံၤန့ၣ်ဒီး လၢ Russia ကီၢ်န့ၣ်ဒုးမ့ၢ်ဝဲဒၣ် တၢ်မၤနၢၤအမုၢ်နံၤအဃိသတးဒီးန့ၣ် တၢ်ရဲၣ်တၢ်ကျဲၤဒီးယဆိကမိၣ်သး ကဝံၤလံ. ဘၣ်မနုၤအဃိသတးလဲၣ် Thairath Online အဝဲကွဲးလီၤဝဲဒၣ်တၢ်ဟူးတၢ်ဂဲၤဖဲတၢ်ရဲၣ်တၢ်ကျဲၤအပူၤတနီၤန့ၣ်လီၤ. တၢ်ကစီၣ်တခါအံၤ Thairath Online ကွဲးလီၤဝဲဒၣ်ခိၣ်တီတဲဝဲ ปูตินลั่น เป้าหมายในสงครามยูเครนนั้นชอบด้วยเหตุผลแล้ว တဲဝဲဒၣ်လၢ Putin န့ၣ် ပာ်ဖျါထီၣ်ဝဲဒၣ်လၢအသုဝဲသ့ၣ်တဖၣ်လဲၤဒုးဝဲဒၣ် Ukraine န့ၣ် မ့ၢ်တၢ်လၢအကြၢးဝဲဘၣ်ဝဲန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 9 5 2026 ဖဲမုၢ်နၤခီ အနၣ်ရံၣ် 10 51 ပနံး ခဲခါအံၤဃီလၢယိၤကီၢ်န့ၣ်ဒီး 11 နၣ်ရံၣ် 42 ပနံးလံ တကၠိဖိဖးဖီမုၢ်လီၤ. ဖဲမ့ၢ်ကတၢ်ကစီၣ်တခါန့ၣ် ယတဲဂုာ်တံၤဖိသကိးဖိလၢ Russia Putin အတၢ်ပျံၤတၢ်ဖုးလၢ Ukraine ကလဲၤဂဲၤကလံၣ်ပၣ်ကဝ့ၤ လၢအတၢ်မၤမိၢ်မၤပှဲၤတဘျီညါအံၤ တၢ်ကစီၣ်န့ၣ် ကွဲးဝဲဒၣ်တဲဝဲတနံၤညါအံၤ လါထီၣ် 9 သီန့ၣ်ဒီး Putin လၢအဝဲမ့ၢ်ဝဲဒၣ် Russia အကီၢ်ခိၣ် ကတိၤလီၤဝဲဒၣ်တၢ်ဖဲတၢ်မၤနၢၤအမုၢ်နံၤ တၢ်လီၢ်န့ၣ် ယိၤကိးဝဲဒၣ်လၢ จัตุรัสแดง အတၢ်လီၢ် အဝဲတဲဝဲဒၣ်ကကါအံၤ ทหารของเขาในยูเครนกำลังต่อสู้กับกองกำลังที่ก้าวร้าว တဲဝဲဒၣ်လၢ Russia အသုးလၢအအိၣ်လၢ Ukraine အကီၢ်န့ၣ် ဒုးလီၤဝဲဒၣ်အသးဒီးသုးလၢ အသူၣ်တဂ့ၤသးတဝးဘၣ်တဖု တဲဝဲဒၣ်သုးတဖုန့ၣ် ဘၣ်တၢ်ဆီၣ်ထွဲအီၤလၢ NATO အဃိသတးဒီးန့ၣ် တဲဝဲဒၣ် သးဟဲက့ၤတယာ်ကွၢ်လံ တၢ်တၢ်လဲၤခး Ukraine တဘျီညါအံၤ ဘၣ်ဝဲကြၢးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Putin အတၢ်ကတိၤ တၢ်ကတိၤန့ၣ်ဒီး အဝဲ Putin အတၢ်ကတိၤတဘျီညါအံၤန့ၣ် အဝဲယၢၤထီၣ်က့ၤဝဲဒၣ် Soviet အတၢ်မၤနၢၤလၢ Nazi German အဖီခိၣ် ဖဲတၢ်ဒုးဖးဒိၣ်ခံဘျီတဘျီ ဝံၤဘျီန့ၣ်ဒီး အဝဲတဲဝဲဒၣ်ကကါအံၤ လၢသးတၢ်ပၢတၢ်ပြး 25 နံၣ်အတီၢ်ပူၤအံၤန့ၣ်ဒီး တဲဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်ဒုးဆူၣ်ထီၣ်ဝဲဒၣ် သးသးအခီပညီန့ၣ်လၢ အဝဲဒၣ် Soviet မၤနၢၤ Nazi အစိၤလၢညါန့ၣ်ဒီး အဝဲန့ၣ်လီၤ တဲဝဲဒၣ်မ့ၢ်တၢ်ဂ့ၢ်တၢ်ကျိၤတခါလၢ ဒုးဆူၣ်ထီၣ်ဝဲဒၣ်သးသူၣ်သးသးန့ၣ်လီၤ. ဝံၤဘျီန့ၣ်ဒီး အဝဲယၢၤထီၣ်စ့ၢ်ကီးဝဲဒၣ်လၢတၢ်မၤမိၢ်မၤပှဲၤတဘျီညါန့ၣ်ဒီး ဆံးလီၤဝဲဒၣ် ဖးဒိၣ်ညါ မ့မ့ၢ်လၢအပူၤကွံာ်န့ၣ်မၤဝဲဒၣ် ဒိၣ်ဒိၣ်မုၢ်မုၢ်တဲဝဲဒၣ် ဝံၤဘျီန့ၣ်ဒီး တဲဝဲတနံၣ်ညါအံၤခီန့ၣ်ဒီး ဟဲသးခီဖျိလၢ Ukraine န့ၣ် ဂဲၤဝဲဒၣ် Russia ဘၣ်ဒိဆါက့ၤ အဃိသတးဒီးန့ၣ် တၢ်မၤမိၢ်မၤပှဲၤတဘျီညါအံၤ ဘၣ်မၤလီၤဆံးဝဲဒၣ်န့ၣ်လီၤ. ကွဲးဝဲဒၣ်လၢယိၤကျိာ်တဲဝဲ พิธีสวนสนามในครั้งนี้มีขนาดเล็กลงกว่าปีก่อนอย่างมาก တနံၣ်ညါအံၤ တဲဝဲဒၣ်တၢ်မၤဝဲဒၣ် parade န့ၣ်ဒီး ဆံးလီၤဝဲဒၣ်ဒိၣ်န့ၢ်ဒံး မဟိတနံၣ်န့ၣ်ဖးဒိၣ်ညါ ဝံၤဘျီန့ၣ် တဲဝဲဒၣ် ไม่มีการนำอาวุธยุทโธปกรณ์มาจัดแสดงเป็น ไม่มีการนำอาวุธยุทโธปกรณ์มาจัดแสดงเป็นครั้งแรกในรอบเกือบสองทศวรรษ တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တိခိၣ်ကတၢၢ်တဘျီလီၤ. လၢတၢ်ဆၢကတီၢ်အနံၣ် 20 အတီၢ်ပူၤန့ၣ် လၢတၢ်တဟဲပၠးထီၣ်ဝဲဒၣ်ကျိချံမျိာ်သၣ်လၢအဒိၣ်ထီဘး ဖဲတၢ်မၤ parade တဘျီညါအံၤန့ၣ် အဝဲအံၤမ့ၢ်ဝဲဒၣ်အနံၣ် 20 အတီၢ်ပူၤလီၤ တဲဝဲ. ဝံၤဘျီန့ၣ်ဒီး ထံဂုၤကီၢ်ဂၤအခိၣ်အနၢ်ဟဲဒုးဟဲတနီၤက့ၤ အါတၢ်တၢ်တက့ၢ်န့ၣ်ဒီး မ့ၢ်ထံကီၢ်လၢအမုာ်လိာ်သးဒီး Russia သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တဲဝဲတၢ်မၤဝဲဒၣ် Victory Day Parade တဘျီညါအံၤန့ၣ်ဒီး လၢ Russia တကပၤမၤဝဲဒၣ်တၢ်ပတုာ်တၢ်ခးဆိ ဒီး Ukraine သၢသီ လၢအဝဲအမဲရကၤကီၢ်ခိၣ်သနာ်က့ ဃ့ထီၣ်ဝဲဒၣ်စ့ၢ်ကီး လၢတၢ်ဆၢကတီၢ်သၢသီအံၤ သုတဘၣ်ခးလီၤသုသးတဂ့ၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ် တဲဝဲဒၣ်လၢဖဲ တၢ်မၤဝဲဒၣ် parade အဆၢကတီၢ်ခါန့ၣ် Putin န့ၣ်ဒီး အဝဲ ကတိၤလီၤဝဲဒၣ်တၢ် ဒီးတဲဝဲဒၣ်လၢတၢ်မၤ parade တဘျီညါအံၤန့ၣ် North Korea အသုးသနာ်က့ဟဲပာ်လၢပှၤကျါက့ၤ မ့ၢ်ကီၢ်တဘ့ၣ်န့ၣ်ဒုး တူၢ်သံဘူၣ်လံ လၢ Russia အဂီၢ်န့ၣ် ဝံၤဘျီန့ၣ် အဝဲတဲဝဲဒၣ် วีรกรรมอันยิ่งใหญ่ของคนยุคสมัยแห่งชัยชนะได้สร้างแรงบันดาลใจให้แก่ทหาร တဲဝဲဒၣ်လၢအပူၤကွံာ် Soviet အတၢ်မၤနၢၤဝဲဒၣ် Nazi German န့ၣ် ကဲထီၣ်က့ၤဝဲဒၣ်ပသး အတၢ်ဂံၢ်တၢ်ဘါဆူပပှၤသုးဖိသ့ၣ်တဖၣ် အအိၣ်လၢပဟူးဂဲၤလၢတၢ်ဒုးတၢ်ယၤ လၢမုၢ်မဆါတနံၤညါအံၤန့ၣ်လီၤ. ဝံၤဘျီန့ၣ်ဒီး ဒ်သိးဒီးတၢ်ကစီၣ် ဖဲယတဲဖဲအပူၤကွံာ်မုၢ်ကီၢ်န့ၣ် တဲဝဲဒၣ်လၢခဲခါအံၤ ပသုးမုၢ်သံၣ်ဘိသ့ၣ်တဖၣ် Putin တဲဝဲဒၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီး သုးဖိလၢ အသူၣ်အ့န့အသးအ့န့ ပှၤသ့ၣ်တဖၣ်န့ၣ် ဘၣ်တၢ်မၤစၢၤအီၤတၢ်စုကဝဲၤလၢ NATO တဲဝဲဒၣ်. ဘၣ်ဆၣ်သနာ်က့ဒီး တမံၤဂ့ၤတလၢ်ဂ့ၤ တဲဝဲအသုဝဲသ့ၣ်တဖၣ်န့ၣ် မ့ၢ်အ့န့ပိာ်ပှီၢ်ထဲလဲၣ် ဘၣ်ဆၣ်သနာ်က့ ပပှၤသုးဖိသ့ၣ်တဖၣ်န့ၣ် လွဲၤဆူမဲာ်ညါရုၢ်ရုၢ်လီၤ တဲဝဲ. ဝံၤဘျီန့ၣ်ဒီး အဝဲတဲဝဲဒၣ်လၢသးကွၢ်လံ သးတၢ်ဟူးတၢ်ဂဲၤ လၢတၢ်လဲၤနုာ်လီၤဟူးဂဲၤလၢ Ukraine အကီၢ်တဘျီညါအံၤ မ့ၢ်တၢ်ဂ့ၢ်လၢအကြၢးဝဲဘၣ်ဝဲန့ၣ်လီၤ. အဝဲန့ၣ် Putin တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲ อย่างไรก็ตาม ศูนย์ทรพจน์ดังกล่าวได้รับการตอบสนองอย่างเย็นชากับบางคนบางส่วนในรัสเซีย တဲဝဲဒၣ် Putin အတၢ်ကတိၤသ့ၣ်တဖၣ်အံၤန့ၣ် ဒုးတဲဝဲဒၣ်ဒုးဖးထီညါ ဘၣ်ဆၣ်သနာ်က့ဒီး ပှၤ Russia ဖိတနီၤကနၣ်ဝဲဒၣ် Putin အတၢ်ကတိၤသ့ၣ်တဖၣ်န့ၣ် အမဲာ်သၣ်မၤသးဒ်အံၤ ခီပညီ ဘျံးကွံာ်အခိၣ်ဆးကျါဒၣ်ကလါလီၤ. ခီပညီန့ၣ် ဒိးန့ၢ်ဘၣ်တၢ်ပာ်ဖျါထီၣ်မဲာ်ပာ်ဖျါထီၣ်နါမး ဖဲအဝဲကနၣ်ဝဲဒၣ် Putin အတၢ်ကတိၤအခါန့ၣ် ဖျါဘၣ်ပှၤထံဖိကီၢ်ဖိတနီၤန့ၣ် လၢတၢ်ဘျဲဘၣ်အီၤတဲဝဲဒၣ်. ဝံၤဘျီန့ၣ်ဒီး ခဲခါအံၤခီန့ၣ် တဲဝဲဒၣ်ဖဲတၢ်မၤမူးမၤပှဲၤဆၢကတီၢ်ခါန့ၣ် internet နာ်က့ ပှၤသူဝဲဒၣ်တန့ၢ်စ့ၢ်ကီးဘၣ်. ဝံၤဘျီန့ၣ်ဒီးတခါဒံးက့ၤ တဲဝဲဒၣ်ပှၤသုးဖိတနီၤန့ၣ်ဒီး လီၤဘှံးလီၤတီၤဒိၣ်မးလၢတၢ်ဒုးတၢ်ယၤ ဒီး Ukraine 4 နံၣ်အတီၢ်ပူၤန့ၣ် တဲဝဲဒၣ်. အဃိသတးဒီးန့ၣ် တၢ်ခဲလၢာ်ခဲဆ့န့ၣ် ပကတဲသ့မးလၢတၢ်မၤဝဲဒၣ်မူးမၤဝဲဒၣ်ပှဲၤတနံၣ်ညါအံၤန့ၣ် တ perfect ဒိၣ်ဒိၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဆူမဲာ်ညါတစဲး တဲဝဲဒၣ် AFP အတၢ်ကစီၣ်လဲၤသံကွၢ်ဝဲဒၣ် ယိၤကိးဝဲဒၣ် นักเศรษฐศาสตร์ ဘၣ်ဃးဒီးမုၢ်ကျိၤဝဲၤကွာ်ပှၤပဲာ်ထံနီၤဖးတၢ်တဂၤ အမံၤလၢ Elena အသးအိၣ်ဝဲ 36 နံၣ် အဝဲပာ်ဖျါထီၣ်ဝဲဒၣ် အတၢ်ပာ်သးဘၣ်ဃးဒီးတၢ်မၤနၢၤအမုၢ်နံၤ လၢတၢ်တနံၤညါအံၤ လၢဘၣ်တၢ်မၤဝဲဒၣ် လၢ Soviet န့ၣ်ဒီး အအိၣ်ဒီးတၢ်မၤနၢၤလၢ Nazi အဖီခိၣ် Elena အဝဲစံးဆၢဝဲဒၣ်ကကအံၤ တဲဝဲဒၣ် ไม่รู้สึกอะไรเลย ฉันต้องการใช้อินเทอร์เน็ต แต่ตอนนี้มันใช้ไม่ได้ Elena တဲဝဲဒၣ် ဒီး သးတတူၢ်ဘၣ်တၢ်နီတမံၤဘၣ် တဲဝဲဒၣ် ပှၤမၤမူးမၤပှဲၤတၢ်တနံၣ်ညါအံၤ ဘၣ်ဆၣ်သနာ်က့ တၢ်လၢအရ့ဒိၣ်ကတၢၢ်န့ၣ်ဒီး သးဘၣ်သးသူ internet မး ခဲခါအံၤ internet န့ၣ် ပသူအီၤတသ့ဘၣ် เธอบอกด้วยว่าเธอจะไม่รับชมการสวนสนามในครั้งนี้ ဒီးအဝဲတဲဝဲဒၣ်သး နတလိၣ်တဲလၢသးတဆိကမိၣ်တၢ်နီတမံၤဘၣ် ဘၣ်ဃးဒီးတဘျီညါအံၤတဂ့ၤ တဲဝဲဒၣ် လၢပှၤမ့ၢ်ပျၢ်လီၤဝဲဒၣ်လၢ TV ဘၣ်သးတကွၢ်နီတဆိဘၣ် တဲဝဲ ခီပညီ pirate န့ၣ်ဒီး ပှၤကဘၣ်ဒိလီၤဝဲဒၣ်လၢ TV ပူၤယ့ၢ်မး သးတကွၢ်နီတဆိကၢလိာ်ဘၣ် တဲဝဲ တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးအဝဲန့ၣ်ဒုးဖျါဝဲဒၣ်လၢပှၤ Russia နာ်က့ တၢ်ဘၣ်အီၤဘျဲလံယ့ၤ ဒီးအကီၢ်ခိၣ်ပျုၢ်တၢ်ဒုးတဂၤအံၤ လဲၤဒုးမူဒံးဝဲဒၣ် Ukraine တၢ်ဆၢကတီၢ် 4 နံၣ် ပှၤသံဂီၢ်မုၢ်ဂီၢ်ပၤ တၢ်စုကဝဲၤ ကျိချံပှၤသၣ်လၢာ်ဂီၢ်မုၢ်ဂီၢ်ပၤ ဝံၤဘျီန့ၣ်ဒီး ထံကီၢ်န့ၣ် မုၢ်ကျိၤဝဲၤကွာ်ဟးဂူာ်ဟးဂီၤ လီၤလၢတၢ်ဘၣ်ယိၣ်အပူၤ တၢ်ကၠိကၠိ တၢ်ကဲၤထီၣ်တၢ်ပိၢ်ထီၣ် ဘၣ်ပှၤ Russia ဖိဘျဲတကဲလၢၤက့ဘၣ်. ပကတဲတ့ၢ်မးလၢအတၢ်ဒုး Ukraine တဘျီညါအံၤန့ၣ် အတၢ်ဂ့ၢ်ခိၣ်သ့ၣ်န့ၣ် တမ့ၢ်တၢ်လၢ ပကတဲဒ်လဲၣ် အထုးအကၠီအိၣ်ဘၣ် ယကန့ၣ်မး မ့မ့ၢ်ကဲလၢဟူ Ukraine ဟဲမၤဒၢၣ်ပှၤဆိဒီယုၢ်လၢ်ဒီး ပကိးတကဲလၢၤ ပလဲၤပုၢ်ကဒါက့ၤအီၤ မ့ၢ်ကန့ၣ်န့ၣ်ဒီး ကဘၣ်န့ၢ်ပှၤထံဖိကီၢ်ဖိသးမး အအံၤတခါအံၤန့ၣ် ပှၤတလဲၤမၤတၢ်နီတမံၤ အိၣ်န့ၣ်လဲၤမၤမူဒံးပှၤညီကန့ၣ်မ့ၢ် ပှၤထံဖိကီၢ်ဖိဃၣ်ခိၣ်ရၤမး တၢ်မ့ၢ်တၢ်ဃီန့ၣ် တၢ် Putin ပၢတၢ်ဒုးနသ့ၣ်ညါတၢ်လီၤ ပှၤတဂၤမးတဲအတၢ်တဘူၣ်ဘၣ်. ဒီပုၢ်ဒီဝဲၢ်သ့ၣ် အဝဲအံၤမ့ၢ်ဝဲဒၣ်တနၤညါအံၤ မုၢ်နၤယီၤအတၢ်ကစီၣ် ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.